ကဲ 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 ဂီၤနံၤနၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, ခဲအံၤ နံၣ်ကလီဟ့ၣ်ကလီဟဲလီၤဒီးလံနီၤ, လၢန့ၢ်ဘၣ်ဒီးတၢ်ဆၢကတီၢ်တၢ်ခွဲးတၢ်ယာ်အသီတဘျီကဒီးအဃိဃိ, သးအိၣ်နီၤလီၤခီလီၤဒီးဒုးနၢ်ဟူဘၣ်က့ၤပုၢ်ဖိဝဲၢ်ဖိ လၢအမ့ၢ်ဝဲဒၣ် ဒူပကိး ကိးဝဲလၢဝ့ၢ်ပကိ အဝဲလၢအသီတပတီၢ်လီၤန့ၣ်လီၤ. တကတၢၢ်ဒံးဘၣ် အခိၣ်ဃိလၢမဟါန့ၣ် ယပာ်လီၤဝဲန့ၣ် မ့ၢ်ဝဲဒၣ်နီၣ်ဂံၢ်ခံခဲအံၤန့ၣ် ကမ့ၢ်ဝဲဒၣ်လၢနီၣ်ဂံၢ်သၢနီၤ. အခိၣ်ဃိန့ၣ် နမ့ၢ်အဲၣ်ဒိးကနၣ်တၢ်ခဲလၢာ်ခဲဆ့ နဘၣ်က့ၤပာ်ဖှိၣ်က့ၤမ့ၢ်ဝံၤမးဒီး နကနၣ်အီၤကန့ၢ်လီၤနီၤ. ကကဲဝဲဒၣ် ကဆဲးလဲၤဝဲသးဒီတစဲးညါနီၤ. ဘၣ်ဆၣ်ဒီးတဲယံာ်ဒီးယံာ်လီၤနီၤ. ခဲအံၤဒုး ပကလဲၤလၢပတၢ်တဲလီၤနီၤ. အခိၣ်ဃိန့ၣ်ဒီး သီတကူာ်အံၤဒုး တၢ်ဂ့ၢ်ဆူညါတပတီၢ်ဒုးကမၤအသးဒ်လဲၣ် ပကကနၣ်ကွၢ်နီၤ. ခဲအံၤန့ၣ် ပကတဲန့ၢ်လိာ်သးလီၤ. သ့ၣ်မုၢ်လါဟဲက့ၤကိးအမိၢ်ဒီးအဖံဝံၤအလီၢ်ခံ သၢနံၣ်န့ၣ် အဖံသံဝဲလီၤ. အဖံသံဝံၤအလီၢ်ခံ အမါနီၣ်တခီဘံၣ်မံမီၢ်လၢ အဖံဟဲက့ၤအိၣ်သကိးဒီးအီၤဒီး အခါဖဲန့ၣ် သ့ၣ်ညါဝဲလၢ အဒၢထီၣ်လီၤ. အမုၢ်အလါဘၣ်ဒီး အိၣ်ဖျဲၣ်ထီၣ်အဖိမုၣ်တဂၤ ဖဲခးနး 578 နံၣ်ဒီး နာ်ဝဲလၢမ့ၢ်အဖံဟဲက့ၤလိၣ်ထီၣ်လၢအဟၢဖၢပူၤအဃိ ယုၢ်ဝဲအဖိမုၣ်အမံၤလၢ နီၢ်တၢ်လိၣ်လီၤ. လၢခံ နီၢ်တခီဘံၣ်အဖိ အိၣ်ကဒီးခံဂၤ, နာ်သက့ တကဲတၢ်ဘၣ်ဘူၣ်ထီၣ်ဖဲသ့ၣ်မုၢ်လါကဘၣ်တၢ်မၤသံအီၤဃုလါန့ၣ် အမါအိၣ်ဖျဲၣ်ထီၣ်ဝဲအဖိခွါဖိတဂၤဖဲခးနး 585 နံၣ်ဒီး အမိၢ်အပၢ်သူၣ်ခုသးခုဒီး စံးဝဲလၢ မ့ၢ်သးစၢၤသးသွဲၣ်လၢအကပၢထံကီၢ်လၢသးလီၢ်ဒီး ကဲက့ၤထံအသးသမူ ကီၢ်အသးသမူအဃိ ယုၢ်ဝဲအမံၤလၢကီၢ်အသးလီၤ. ဖဲကီၢ်အသးအိၣ်ဖျဲၣ်ဝံၤဃုလါအလီၢ်ခံ အပၢ်သံဒီး ဝံမုၢ်လါပၢက့ၤတၢ်လီၤ. ဖဲဝံမုၢ်လါပၢက့ၤတၢ်18 နံၣ်တနံၣ်ဖဲခးနး 603 နံၣ်န့ၣ် ကီၤလၤသူတကလုာ်ဃီလၢ ပှၤကညီနီၣ်က့ၤဝဲန့ၣ် ထံၣ်ဘၣ်ဝဲလၢဒူပကိးအံၤ အိၣ်လၢတၢ်ပနံာ်တၢ်ကၤအကျဲဒီး မ့ၢ်ချံကဘီအသန့အလီၢ်ဂ့ၤဒီး ဒိၣ်ထီၣ်လဲၢ်ထီၣ်ဝဲပှီၢ်ပှီၢ်အဃိ တဲဘၣ်ဝဲအစီၤပၤဒီး အစီၤပၤစံးဘၣ်အီၤလၢ သုဘၣ်လဲၤဒုးန့ၢ်တၢ်လီၢ်အဝဲန့ၣ်လီၤ. ဒ်န့ၣ်အသိး ကီၤလၤသူသ့ၣ်တဖၣ် ဟဲလၢကဘီယၢ်ဒီး ဖဲအတုၤလၢ ဒူပကိးဒီး တချုးအဒုးဒံးဘၣ်တၢ်န့ၣ် အသုးခိၣ်ဒိၣ်တၢ်ဖးဒိၣ်ဖးထီ အိၣ်နွံပျၢ်ဃၣ်ဃၣ်တဂၤ ကိးဝဲအမံၤလၢ လၢ်ပၢ် စံးဘၣ်ဝဲစီၤပၤဖိဝံမုၢ်လါလၢ သးဟဲဒ်သိးသးကဒုးတၢ်ဒီးအီၤလီၤ. ဘၣ်ဆၣ်ဒီးတချုးသးဒုးဒံးတၢ်န့ၣ် သးကစံးဒ်အံၤလီၤ. သးမ့ၢ်ဒုးတၢ်လၢ သုးဖိသံၣ်ဖိဒီး သးပှၤမ့ၢ်ဂ့ၤ, ဝံမုၢ်လါအပှၤမ့ၢ်ဂ့ၤ, ကသံဝဲအါအါဂီၢ်ဂီၢ်လီၤ. အဃိ သးကဒုးတၢ်ထဲခီဂၤဂၤဒီး ပှၤလၢအမၤဃၣ်တၢ်တဂၤန့ၣ် မ့ၢ်အနၢၤတၢ်ဒုးဒီး ယမ့ၢ်ဃၣ်ဒီးယခ့ယပှၤတဖၣ် ကကဲထီၣ်နကုၢ်နပှၤဒီး နမ့ၢ်ဃၣ်ဒီးနဘၣ်ဟ့ၣ်လီၤယၤနထံ နကီၢ်လီၤ. ဝံမုၢ်လါစ့ၢ်ကီးဆိကမိၣ်ဝဲဒ်သိး ယခ့ယပှၤသုတသံကလီကလီတဂ့ၤန့ၣ်, ပှၤလၢအကဒုးတၢ်ဒီးကီၤလၤသူ လၢ်ပၢ်တဂၤအံၤ ကအိၣ်တဂၤဂၤသ့ၣ်သ့ၣ်ဧါ. ဒီးဘိးဘၣ်သ့ၣ်ညါဝဲထံဖိကီၢ်ဖိလၢတၢ်ဂ့ၢ်တမံၤအံၤဒီး စံးဝဲလၢ နွံသီအတီၢ်ပူၤန့ၣ် ပှၤလၢအကဒုးတၢ်ဒီးကီၤလၤသူ လၢ်ပၢ်မ့ၢ်အိၣ်တဂၤဂၤန့ၣ် မ်အဟဲဆူသးအိၣ်ဒီး ဒုးတၢ်ခီဂၤဂၤဒီး မ့ၢ်မၤဃၣ်အီၤန့ၣ် သးကဟ့ၣ်ဒီးဒုးအီၣ်အီၤလၢသးကီၢ်န့ၣ်သၢပူတပူဒီး လၢခံသးမ့ၢ်သံဒီး ကပၢက့ၤတၢ်လၢသးလီၢ်လီၤ. မုၢ်နံၤမုၢ်သီပှဲၤထီၣ်ဃၣ်ဃၣ်လံ, နာ်သက့ ပှၤတဟဲပၢထီၣ်နီတဂၤဘၣ်. မ့ၢ်လၢအဆၢကတီၢ်ဘူးထီၣ်လံဒီး ဝံမုၢ်လါသူၣ်အုးသးအုးဒီး သူၣ်ကိၢ်သးဂီၤတုၤဒၣ်လဲာ် မံဝဲတန့ၢ် အီၣ်ဝဲတနုာ်ဒၣ်လဲာ်လီၤ. နီၢ်တၢ်လိၣ်တခီ, တုၤမ့ၢ်အနၢ်ဟူတၢ်ကစီၣ်ဒီး, လဲၤတဲဘၣ်အပုၢ်, ကီၢ်အသးအိၣ်လၢပှၢ်ပူၤ, လၢစီၤပၤဖိအိၣ်လၢဒူပကိးသးလီပှၤတဂၤလၢ အကဒုးတၢ်ခီဂၤဂၤဒီး, ကီၤလၤသူအိၣ်နွံပျၢ်ဃၣ်ဃၣ်တဂၤဒီး, မ့ၢ်မၤနၢၤတၢ်န့ၣ်, သးကဟ့ၣ်အီၣ်ဝဲအကီၢ်သၢပူတပူလီၤ. ကီၢ်အသးနၢ်ဟူတၢ်ဂ့ၢ်အံၤဒီး, စံးဘၣ်တဲဘၣ်ဝဲ အဒီပုၢ်ဝဲၢ်မုၣ်နီၢ်တၢ်လိၣ်လၢ အကကွၢ်သးပနၢ်ဒီး သးကလဲၤဆူ စီၤပၤဖိအအိၣ်လီၤ. အဝဲမုၢ်အၢၣ်လီၤဒီး ကီၢ်အသး ဆ့ထီၣ်အနး ယိးထီၣ်အဘီဝံၤ, က့ၤက့ၤဆူအဖံအအိၣ်လၢသဝီပူၤဒီး, တဲဘၣ်အဖံလၢ တၢ်ဂ့ၢ်တဖၣ်အံၤဒီး, အဖံတဲဘၣ်အီၤလၢ စီၤပၤဖိဝံမုၢ်လါန့ၣ် မ့ၢ်ဒၣ်နဖါတံၢ်ဖိ, နပၢ်အပုၢ်လီၤ. တၢ်ကီတၢ်ခဲမ့ၢ်ဘၣ်အီၤဒီး, နမၤစၢၤအီၤမ့ၢ်သ့နီၢ်နီၢ်န့ၣ် လဲၤမၤစၢၤဘၣ်အီၤတက့ၢ်. နမ့ၢ်ဆိကမိၣ်လၢနမၤစၢၤအီၤတသ့ဘၣ်န့ၣ် လဲၤတဂ့ၤ. အဝဲဒၣ်တသ့ၣ်ညါလၢနမ့ၢ်အဖိဒိၣ်ခွါဘၣ်. ဖဲနသးအိၣ် 6 လါအခါ, နဖါတံၢ်ဖိဆီၣ်ပှၤဒီးပူထီၣ်လီထီၣ်နပၢ်လၢ ကကဲစီၤပၤဖိဖဲဒူပကိးန့ၣ်ဒီး, နပၢ်န့ၣ်ဘၣ်တၢ်မၤသံအီၤလီၤ. နမိၢ်ဒီး သုဒီပုၢ်ဝဲၢ်ခံဂၤဟဲက့ၤဃ့ၢ်အိၣ်ခူသူၣ်ဖဲပအိၣ်အံၤဒီး, နမိၢ်န့ၣ် လၢခံတလါသံဝဲလၢ အတၢ်မိၣ်တၢ်မးအဃိလီၤ. နဖါတံၢ်ဖိတခီ ဆိကမိၣ်ဝဲလၢ သုဝဲသ့ၣ်ဒီဖိမိၢ်သၢဂၤ ဘၣ်တၢ်မၤသံစ့ၢ်ကီးဖဲတၢ်ပူထီၣ်တၢ်အခါအဃိ, ဆိကမိၣ်ဝဲလၢ နသံဖဲနစံးဒံးအခါန့ၣ်လီၤ. ကီၢ်အသးစံးဆၢအဖံ, အတွးတအိၣ်ဘၣ်ဖံဧၢ, ဒ်နစံးအသိး, ယလီၤစၢၤလၢစီၤပၤဒီး, စီၤပၤဖိဝံမုၢ်လါမ့ၢ်ယဖါတံၢ်ဖိဒီး, မ့ၢ်ဒ်ယပၢ်တဂၤအသိး, ဒီးဖဲအဘၣ်ကီဘၣ်ခဲအခါ ယကလဲၤမၤစၢၤအီၤလီၤ. ဝံသးစူၤဟ့ၣ်ယၤအခွဲးတက့ၢ်. ယကလဲၤဒုးကီၤလၤတဂၤန့ၣ်လီၤ. ဖဲယကွၢ်ပနၢ်လၢပှၢ်ပူၤအခါ, ယမၤသံဘီသိၣ်တၤသူ, ဒီးကဆီလၢအဂံၢ်ဆူၣ်ဘါဆူၣ်, ဒီးပ့ၢ်ပ့ၢ်ဆှါဆှါ, ချ့ဒိၣ်နးန့ၢ်ဒံးကီၤလၤတဂၤအံၤလီၤ. ဘၣ်ယိၣ်တဂ့ၤ. ဘၣ်တဘၣ်ကမ့ၢ်စဲဃဲးလၢ တၢ်လီၤဘၣ်ယၤလၢ ယကဘၣ်လဲၤမၤစၢၤယဖါတံၢ်ဖိဒီး ကဟုကယာ်ယပှၤကလုာ်လီၤ. စံးဒ်အံၤဒီး, အဖံဟ့ၣ်အခွဲးဒီး ဆိၣ်ဂ့ၤဆိၣ်ဝါအီၤဝံၤ, ကီၢ်အသးလဲၤလၢအဆိအချ့ဆူဒူပကိးဒီး, တုၤဝဲဖဲနွံနံၤတနံၤ, ဖဲတၢ်သ့ၣ်နံၤမုၢ်သီ အကတၢၢ်တနံၤန့ၣ်လီၤ. ကီၢ်အသးလဲၤတုၤဒူပကိးဒီး, လဲၤဝဲဆူစီၤပၤဖိအအိၣ်တဘျီဃီဒီး, တဲဘၣ်ဝဲဒ်အံၤ, ယၤအံၤ, ယမ့ၢ်စီၤပၤဖိသ့ၣ်မုၢ်လါအဖိခွါအသးလီၤ. ယဖါတံၢ်ဖိမ့ၢ်နၤဒီး, နဖိဒိၣ်မ့ၢ်ယၤလီၤ. ယဝဲၢ်ပိာ်မုၣ်နီၢ်တၢ်လိၣ်နၢ်ဟူဝဲလၢ နဘၣ်တၢ်ကီတၢ်ခဲဒီး တဲဘၣ်ယၤလီၤ. အဃိယၤ, ယဝဲၢ်ပိာ်မုၣ်ဒီးယဖံ ပဝဲသၢဂၤပတၢၣ်ပီၣ်လိာ်ပသးလၢ တၢ်ဂ့ၢ်လၢပနၢ်ဟူဘၣ်တၢ်တဖၣ်ဝံၤ, ပအၢၣ်လီၤအီလီၤသကိးသၢဂၤလၢ ယဘၣ်ဟဲဆူနအိၣ်ဒီး, ဖဲတၢ်သ့အိၣ်ဒီးယၤ, ယကမၤစၢၤနၤလၢတၢ်ကီတၢ်ခဲန့ၣ်လီၤ. ယလဲၤအိၣ်လၢကီၢ်ပှၢ်ကျါ ကွၢ်ပနၢ်ဒီး, ဘီသိၣ်ကအီၣ်ယပနၢ်န့ၣ် ယမၤသံအဒုတဖၣ်အဒုလီၤ. ကဆီဒီးတၤသူတဖၣ် ယမၤသံစ့ၢ်ကီးလီၤ. ကီၤလၤသူတဂၤန့ၣ် ကဆူၣ်ကချ့န့ၢ်ဒံးဘီသိၣ်ဧါ. ယကလဲၤဒုးကီၤလၤသူတဂၤန့ၣ် ခီဂၤဂၤလီၤ. နတဘၣ်သးအုးဘၣ်. ဟ့ၣ်ယၤအခွဲးတက့ၢ်. ဝံမုၢ်လါတုၤမ့ၢ်အနၢ်ဟူအဖိဒိၣ် ခွါအတၢ်ကတိၤဒီး အသးခုဖဲန့ၣ် အသးအုးဖဲန့ၣ်လီၤ. သးခုလၢအဖိဒိၣ်, အဖိဒိၣ်မုၣ်ဒီး အဖိဒိၣ်အဖံ အဲၣ်အီၤဒီးထံၣ်ဘၣ်တၢ်မၤစၢၤဖဲတၢ်ကီတၢ်ခဲဘၣ်အီၤအခါ, ဒီးသးအုးဝဲလၢ အမၤကမၣ်ဘၣ်အဖိဒိၣ်ဒီး အဖိဒိၣ်မုၣ်တဖၣ်လၢ အဟ့ၣ်လီၤအကလုၢ်လၢ တၢ်ကမၤသံအီၤဖဲ အပူထီၣ်လီထီၣ်အဝဲၢ်သ့ၣ်မုၢ်လါအခါန့ၣ်လီၤ. ဒ်အဖိဒိၣ်စံးဝဲတဲဝဲအသိး, အၢၣ်လီၤဝဲလၢအတၢ်ကဒုးတၢ်ဒီးကီၤလၤသူ လၢ်ပၢ်ဒီး သ့ၣ်ဝဲမုၢ်နံၤမုၢ်သီဒီး ဖဲအဆၢကတီၢ်ဘၣ်န့ၣ် ကီၢ်အသးဒုးတၢ်ဒီးကီၤလၤသူလၢ်ပၢ်ခီဂာ်ဂာ်လီၤ. ဖဲတၢ်ဒုးအလီၢ်န့ၣ် ကီၤလၤသူလၢ်ပၢ်ဒီး အီၤခံဂၤ, ကီၤလၤသူလၢ်ပၢ်ဒီးအီၤခံဂၤ, ဒီးအပှၤသ့ၣ်တဖၣ်အိၣ်တကပၤ, ဒီးကီၢ်အသးဒီးအပှၤကညီတဖၣ်အိၣ်တကပၤ, ဒီးတၢ်ဒုးအလီၢ်အိၣ်လၢတၢ်ဘၢၣ်စၢၤလီၤ. ကီၤလၤသူလၢ်ပၢ်ဟံးထီၣ်အနးတဘ့ၣ်ဝံၤ နုာ်လီၤဆူတၢ်ဒုးအလီၢ်ဒီး ဂဲၤကလံၣ်ဝဲဒီးနးဒီးအခ့အပှၤတဖၣ် တြၢၤမၤဝဲဟၢဟၢဟၢလီၤ. ဒ်န့ၣ်အသိး ကီၢ်အသးဟံးထီၣ်အနး ဒီးနုာ်လီၤဆူတၢ်ဒုးအလီၢ်ပူၤဒီး ဂဲၤကလံၣ်ပၠးဝဲအနးန့ၣ်ဒီး ပှၤကညီတဖၣ်ကိးပသူထီၣ်ဝဲလၢအကလုၢ်ဖးဒိၣ်ဖးထီ နၢၤလံ, နၢၤလံ, နၢၤလံ သၢဘျီလီၤ. အအံၤတဘျီန့ၣ် ပှၤခံဂၤကဒုးလိာ်အသးအနီၢ်ကီၢ်လီၤ. ကိၤလၤသူလၢ်ပၢ်မ့ၢ်ဂ့ၤ, ကီၢ်အသးမ့ၢ်ဂ့ၤ, ဟံးထီၣ်အနးဒီးအဘီခံဂၤလိာ်လၢ စုစ့ၣ်တဘ့ၣ်, စုထွဲတဘ့ၣ်ဒီး နုာ်လီၤဆူတၢ်ဒုးအလီၢ်ဒီး ဂဲၤကလံၣ်ပၠးထီၣ်ဝဲအဘီအနးတဖၣ်ခံခီဒီး သုးဘူးလိာ်အသးတစဲးတစဲး ဒီးဖဲဘူးလၢအကဆဲးလိာ်ကျီလိာ်အသးအခါ, ကီၢ်အသးကတိၤတၢ်ဒီးကီၤလၤသူလၢ်ပၢ် စံးဝဲ, နစံးလၢနကဒုးတၢ်ဒီးယၤခီဂာ်ဂာ်လီၤ. ဘၣ်မနုၤနမၢနပှၤဟဲလၢနလီၢ်ခံဒီး မၤစၢၤနၤလဲၣ်. ကိၤလၤသူလၢ်ပၢ်ဆိကမိၣ်ဝဲလၢအနီၢ်ကီၢ်ဒီး ကွၢ်ကဒါက့ၤဝဲအလီၢ်ခံဒီး ဖဲအကွၢ်ကဒါက့ၤဝဲအလီၢ်ခံအခါ, ကီၢ်အသးဆဲးအီၤလၢဘီဖဲအကံၢ်လၤပူၤဒီးလီၤတီၢ်ဝဲ, ဒီးတဘျီဃီ လဲၤဃီၤယီၢ်တံၢ်ဃာ်ဝဲဝံၤ ကျီတဲာ်ဝဲအကိာ်လီၤ. တုၤနုၤတစု ပှၤကညီကွၢ်ကီတၢ်တဖၣ် ကိးပသူထီၣ်လၢသံလံ, သံလံ, သံလံ, ဒီးကိၤလၤသူကွၢ်ကီတၢ်တဖၣ် ဃ့ၢ်ကွံာ်ဝဲဆူအချ့ ဆူအချံကဘီအိၣ်အလီၢ်ဒီးက့ၤက့ၤဝဲလီၤ. ကီၢ်အသးတခီ ဟံးထီၣ်ကီၤလၤသူလၢ်ပၢ်အခိၣ်သၣ်ဃံဒီး ဟဲက့ၤစိာ်ဟ့ၣ်လီၤဝဲအဖါတံၢ်ဖိဝံမုၢ်လါလီၤ. တၢ်ဒုးအံၤမ့ၢ်ဖဲခးနး 603 နံၣ်အခါန့ၣ်လီၤ. အဖါတံၢ်ဝံမုၢ်လါစံးဘျုးစံးဖှိၣ်အီၤဝံၤဒီးတဲအီၤ, စီၤပၤဖိကီၢ်အသးဧၢ, နမၤပူၤဖျဲးယၤလၢ တၢ်ကီတၢ်ခဲဒီး နအုၣ်က့ၤခီၣ်က့ၤယထံယကီၢ်ဒီး ထံဖိကီၢ်ဖိလၢအပူၤဖျဲးကွံာ်ဒီး တၢ်လီၤမၢ်ကဲကုၢ်လၢကီၤလၤသူ, တၢ်လီၤဘၣ်ကဲကုၢ်လၢကီၤလၤသူတဖၣ်အစုပူၤအဃိ, စးထီၣ်လၢခဲအံၤ ယတပၢလၢၤတၢ်ဘၣ်, ဒီးနကမ့ၢ်စီၤပၤဖိပၢတၢ်လၢဒူပကိးလၢယလီၢ်လီၤ. ဒ်ယအၢၣ်လီၤအီလီၤနၤလၢ ယကဟ့ၣ်အီၣ်နၤလၢယကီၢ်သၢပူအသိးန့ၣ်, ခဲအံၤ ဟ့ၣ်လီၤယၤသၢပူတပူလၢယကအီၣ်အဂီၢ်တက့ၢ်. ဖဲနပၢ်ပၢတၢ်အခါ ယလဲၤမၤလိတၢ်လၢကီၢ်ဟ့ဒူၣ်ဒီး နပၢ်အၢၣ်လီၤအီလီၤဝဲလၢ ဖဲယဟဲက့ၤကဒါက့ၤဆူဒူပကိးန့ၣ်, သးကဟ့ၣ်လီၤယၤကီၢ်တဝာ်ဒီး သးကအီၣ်တဝာ်ဒီး ပကပၢသကိးတၢ်လၢဒူပကိးလီၤ. တုၤယမၤလိတၢ်ဝံၤဒီး ဟဲက့ၤက့ၤန့ၣ်, အဝဲဒၣ်တပာ်ဂၢၢ်ပာ်ကျၢၤအတၢ်အၢၣ်လီၤအီလီၤ အမဲာ်ညါတဒုးနုာ်ယၤဆူဒူပကိးအပူၤဘၣ်. တၢ်အၢထီၣ်ဘၣ်ယၤ, ယဝံသးစူၤတန့ၢ်ဒီး ယကူၣ်ထီၣ် ယကူၣ်အၢပူထီၣ်အီၤဒီး ဘၣ်တၢ်မၤသံဝဲ ဘၣ်တၢ်မၤသံဝဲအီၤလီၤ. တၢ်လၢယမၤကမၣ်ဘၣ်နၤဖဲနနီၢ်ဆံးဒံးဒီး တသ့ၣ်ညါဒံးဘၣ်စုစ့ၣ်စုထွဲအခါန့ၣ် ပျၢ်ယတၢ်ကမၣ်ဒီး သ့ၣ်နီၣ်လၢအီၤတဂ့ၤ. ကီၢ်အသးစံးဆၢဒီးတဲဆၢက့ၤအဖါတံၢ်ဒ်အံၤလီၤ. ဖါတံၢ်ဖိဧၢ, တမ့ၢ်လၢယသးလီသးကွံတၢ်လီၢ်တၢ်လၤဒီး အဲၣ်ဒိးအီၣ်ထံအီၣ်ကီၢ်အဃိ ယဟဲမၤစၢၤနၤ ဖဲနဘၣ်တၢ်ကီတၢ်ခဲဘၣ်ကီဘၣ်ခဲအခါအံၤဘၣ်. မ့ၢ်ယဟဲမၤဒၣ် ယဲတၢ်မၤလၢအလီၤဘၣ်ယၤလီၤ. ယသးခုလၢ ယမၤဃၣ်ကွံာ် ကီၤလၤသူလၢ်ပၢ်ဒီး နပူၤဖျဲးဒီးတၢ်ကီတၢ်ခဲ တုၤလၢနထံနကီၢ်ဒီး နထံဖိကီၢ်ဖိတဖၣ်လၢ ကီၤလၤသူ နဒုၣ်နဒါအစုပူၤလီၤ. မ်နကအိၣ်ကၢအိၣ်ခိးဒီးပၢဒၣ်နဲနထံနကီၢ် ပူၤဖျဲးဒီးဒုၣ်ဒါအတၢ်တြီမၤတံာ်တာ်တက့ၢ်. ပျဲလၢ်ယၤလၢယကက့ၤက့ၤဆူယဖံသးပှၢ်ဒီး ယဝဲၢ်ပိာ်မုၣ်အအိၣ်ဒီး မၤအီၣ်မၤအီယုၢ်က့ၤအီၤတၢ်န့ၣ်တက့ၢ်. ဒ်ကီၢ်အသးစံးဆၢဝဲအသိး, အဖါတံၢ်အၢၣ်လီၤဝဲဒီးဟ့ၣ်လီၤဝဲအခိၣ်ဖးလၢ အတၢ်ကက့ၤစိာ်ဒီး မၤယုၤအီၤလၢအဒီပုၢ်ဝဲၢ်ခံဂၤဒီးအဖံ ကဟဲအိၣ်သကိးအီၤဖဲအချုးအဒးတဘျီလၢ်လၢ်ဒီး ကီၢ်အသးက့ၤက့ၤဝဲဆူအဖံဒီးအဒီပုၢ်ဝဲၢ်မုၣ်အအိၣ်လီၤ. ကီၢ်အသးက့ၤဝံၤအလီၢ်ခံ, ဝံမုၢ်လါပၢတၢ်လွံၢ်နံၣ်ဝံၤသံဝဲလီၤ. ဝံမုၢ်လါစးထီၣ်ပၢတၢ်ဖဲအသးအိၣ်32 နံၣ်ဒီး အတၢ်ပၢခဲလၢာ်မ့ၢ်ဝဲ22 နံၣ်ဒီး သံဝဲဖဲအသးအိၣ်54 နံၣ် ဖဲခးနး 627 နံၣ်န့ၣ်လီၤ. ဝံမုၢ်လါသံဝံၤဒီး အဖိဒိၣ်ခွါကီၢ်အသးပၢတၢ်လၢအလီၢ်ဖဲအသးအိၣ်22 နံၣ်ဒီး ပၢတၢ်အနံၣ်20 ဝံၤ သံဝဲဖဲအသးအိၣ်42 နံၣ် ဖဲခးနး 642 နံၣ်န့ၣ်လီၤ. ကီၢ်အသး ဒ်အမိၢ်အပၢ်ယုၢ်အမံၤအသိး, မ့ၢ်စဲဃဲၤပှၤလၢအအုၣ်က့ၤခီၣ်က့ၤအပှၤကလုာ်ဒီးအထံအကီၢ်ဒီး ကဲထီၣ်က့ၤထံအသးကီၢ်အသး ပၢတၢ်ဒ်စီၤပၤဖိအသိး လၢဒူပကိးလၢအပၢ်ဒီးအဖါတံၢ်အလီၢ်လီၤ. တိၢ်နီၣ် ကီၢ်အသးန့ၣ် တလၢၤပယီၤသ့ၣ်တဖၣ်တသ့ၣ်ညါ အခီၣ်ထံးခီၣ်ဘိ အဂ့ၢ်အပီၢ် လီၤတံၢ်လီၤဆဲး မ့ၢ်တမံၤ, ကိးဝဲအမံၤတထံတဆးမ့ၢ်တမံၤ, အဃိကိးဝဲအမံၤ အသးတနီၤ ကွၢ်အသးတနီၤ, အသးကူၣ်မၤယၤမ့ၢ်သဝးတနီၤ, ကသးတနီၤ, ကၠဲးကသးတနီၤ, ဒီးကွဲးကလွးဝဲ အမံၤအဂ့ၢ်အမျိုးမျိုးလီၤ. သ့ၣ်မုၢ်လါ, ဝံမုၢ်လါ, ကီၢ်အသး, သၢဂၤပၢတၢ်ဝံၤအလီၢ်ခံ, စီၤပၤပၢတၢ်လၢဒူပကိးတဂၤဝံၤတဂၤ, တုၤလီၤလၢတလၢၤအတၢ်ပၢဝံၤ, ပယီၤအတၢ်ပၢ, ဒီးလၢအကတၢၢ်အဲကလံးမၤနၢၤပယီၤဒီး ပၢဘၣ်က့ၤအီၤစးထီၣ်ဖဲခးနး 1852 နံၣ်တုၤခဲအံၤလီၤ. ဒူပကိးဒိၣ်ထီၣ်လဲၢ်ထီၣ်ဒီး လၢအပူၤကွံာ်အနံၣ်အကယၤအပူၤန့ၣ် မ့ၢ်ဝ့ၢ်မိၢ်ပှၢ်တဖျၢၣ်လၢအအိၣ်ဒီးကဘီသန့လၢ ပှၤထံဂၤကီၢ်ဂၤဖိ ဟဲမၤပနံာ်တၢ်ကၤန့ၣ်လီၤ. တိၤ ဝ့ၢ်အခိၣ်ဒူလၢအအိၣ်ဝးတရံးဝ့ၢ်န့ၣ် ဘၣ်တၢ်ဘှီဂ့ၤထီၣ်အီၤလၢစီၤပၤပၢတၢ်အါဂၤလီၤ. လၢခံ တၢ်ဒုးတၢ်ယၤအိၣ်ထီၣ်လၢပှၤကညီဒီးတလၢၤအဘၢၣ်စၢၤ, တလၢၤဒီးယူတရၣ်အဘၢၣ်စၢၤ, တလၢၤဒီးပယီၤအဘၢၣ်စၢၤ, အါဘျီအဃိ တိၤန့ၣ် ဟးဂီၤဝဲတုၤဒၣ်လဲာ်ပယီၤ အလီဖယါမၤနၢၤတလၢၤအခါ, ခးနး 1756 နံၣ် တုၤ57 နံၣ်န့ၣ် နီထီၣ်ကွံာ်ဝဲတလၢၤလၢဝ့ၢ်ပူၤခဲလၢာ်ဒီး မၤဟးဂီၤကွံာ်ဝဲဝ့ၢ်ဒီဖျၢၣ်ညါဒီး တၢ်အိၣ်လၢအပူၤခဲလၢာ်လီၤ. အခါဖဲခးနး 1795 နံၣ်န့ၣ် ပှၤထံဂၤကီၢ်ဂၤဖိလၢ အလဲၤထံၣ်ဘၣ်ဒူပကိးအံၤ ကွဲးဖျါဝဲလၢဝ့ၢ်အံၤအတိၤအခိၣ်ဒူ အိၣ်လွံၢ်ကပၤဒီး တကပၤဒီးတကပၤန့ၣ် အိၣ်တမံၤလၤဃၣ်ဃၣ်ဒီး အကစီၤထီၣ်တခီအိၣ်ဝဲအပ့ၢ် 30 ဃၣ်ဃၣ်လီၤ. တိၤလၢအဟးဂီၤန့ၣ်ခဲအံၤ ပထံၣ်ဘၣ်အီၤသ့ဒံးဒီး လၢအဖီခိၣ်န့ၣ် ပဒိၣ်ဆၢလံာ်တၢၢ် ပဒိၣ်ဟံၣ်အိၣ်ဘှံး ဒီးပဒိၣ်ဟံၣ်အဂုၤအဂၤဒီး ထံဖိကီၢ်ဖိအကၠိဒီး ဟံၣ်အိၣ်ဝဲဂီၢ်မုၢ်လီၤ. ဃိၣ်မီၢ်တီၢ်လၢညါဖုမီၢ်တီၢ်အသွၣ်ခိၣ်အိၣ်အလီၢ် အိၣ်ဖဲဝ့ၢ်အအိပူၤဘူးဒီး ဝ့ၢ်အတိၤလၢမုၢ်ထီၣ်တကပၤန့ၣ်လီၤ. ဖဲခးနး 1931 နံၣ်န့ၣ် ဟီၣ်ခိၣ်ဃူာ်ဒိၣ်ဒိၣ်မုၢ်မုၢ်ဒီး ဃိၣ်မီၢ်တီၢ်ကၢ်လီၤဒီး အိၣ်တ့ၢ်ထဲအခိၣ်ဆၢၣ်ဒီး ဟံၣ်တၢးလီၤပှီၢ်ကွံာ်ဂီၢ်မုၢ်ဒီး ပှၤသံစ့ၢ်ကီးအါအါဂီၢ်ဂီၢ်လီၤ. အဝဲအံၤန့ၣ် ဒ်ပတဲတ့ၢ်လီၤ အဝဲ ဒူပကိး ဝ့ၢ်ပကိ အဂ့ၢ်ကတၢၢ်ဝဲဖဲဖဲအံၤလီၤ. ဒီပုၢ်ဝဲၢ်သ့ၣ်ဧၢ, ပှၤလၢအိၣ်ဘၣ်လၢဝ့ၢ်ပကိပူၤ လၢတသ့ၣ်ညါဘၣ်သ့ၣ်တဖၣ်ခဲအံၤ သုနၢ်ဟူဘၣ်, အဝဲယတၢ်တဲအံၤဒုး သုကသ့ၣ်ညါအါထီၣ်ဘၣ်က့ၤဝဲတနီၤလံနီၤ, ဒီးယဖးလံာ်ဒုးတလီၤဘျဲးဘျဲးဘျီဘျီဘၣ် ယအဲၣ်ဒိးတဲန့ၣ်ဒုး လီၤတိၢ်လီၤတဲာ်ကအိၣ်နီၤ ပဖးဒုး ယအဲၣ်ဒိးတဲလၢ ကလဲၤသးခံကထၢမတၤဒုး ကအိၣ်ဘၣ်ဖုး မ့ၢ်အိၣ်ဒီးဝံသးစူၤယၤနီၤ, ဘၣ်မနုၤအဃိလဲၣ် ပကွၢ်လီၤပဖးယဲတဘျီတခီၣ်န့ၣ် အဝဲ ထးခိၣ်ကဘုးတံၢ်ဘုးတၢ်သ့ၣ်ကအိၣ်က့ၤ, အခိၣ်ဃိန့ၣ်ဒီး ဒ်လဲၣ်ဂ့ၤဒ်လီၢ်ဂီၤအံၤ ယဂုာ်ကျဲးစၢးမၤအီၤလၢအဂ့ၤကတၢၢ်လီၤ. ဒီးအခိၣ်ဃိန့ၣ်ဒီး သုကဃုသ့ၣ်ညါအါထီၣ်က့ၤသုကစၢ်က့ၤ, ဒီးသုမ့ၢ်သးလီလံာ်ဒုး ယအဲၣ်ဒိးတဲလၢ သုမ့ၢ်ဂုာ်ကျဲးစၢးဃုအီၤဒုး သုကထံၣ်လီၤ. လံာ်တဘ့ၣ်အံၤန့ၣ်နီၤ အဝဲ မ့ၢ်ဝဲဒၣ် ပှၤကညီအလံာ်အတၢ်စံၣ်စိၤတဲစိၤ, အဝဲဘၣ်တၢ်ကွဲးကျိးထံက့ၤအီၤလၢသရၣ်အီၤလၣ် အခိၣ်ဃိန့ၣ်နီၤ သုမ့ၢ်ဃုလၢလံာ်တၢးလၢကီၢ်ပယီၤပူၤမ့ၢ်ဂ့ၤ လၢအဝဲ သုမ့ၢ်ဟဲထီၣ်လၢဒဲကဝီၤပူၤမ့ၢ်ဂ့ၤဒုး ဆိကမိၣ်ဒီးသုကထံၣ်ဘၣ်လီၤနီၤ ဒ်လဲၣ်ဂ့ၤဒ်လီၢ်ဂီၤအံၤယါနီၤ, အဝဲအံၤဒုး မ့ၢ်ဒၣ်ဝဲဒၣ်တၢ်လၢအသ့အိၣ်ဒီးပှၤဒီးပနီၤလီၤခီလီၤလီၤ ဒ်ယတဲတ့ၢ်အသိးလီၤ. ယတအဲၣ်ဒိးလၢတၢ်သ့ၣ်တဖၣ်အံၤလီၤမံလီၤမၢ်ဘၣ် ဒီးယသ့ၣ်ညါလၢမုၢ်ကအိၣ်ဝဲတနံၣ်ဒ်ယတၢ်သ့ၣ်ညါအသိးလီၤမးနီၤ, ယပှၤကညီဖိ သူၣ်ဘီၣ်သးစၢ်လၢအဟဲအိၣ်ဖျဲၣ်ထီၣ်ဖဲအံၤ ဟဲဒိၣ်ထီၣ်က့ၤဖဲဖဲအံၤ တနီၤနီၤဟဲဖဲအသးအိၣ်လွံၢ်နံၣ်ယဲၢ်နံၣ်ဒီးတကၠိၢ်န့ၣ်ဒုး တမ့ၢ်လၢ အဝဲသ့ၣ်ကသ့ၣ်ညါက့ၤ အဝဲဝ့ၢ်သ့ၣ်တၢ်သ့ၣ်တဖၣ်အံၤ အဝဲ အဂ့ၢ်အကျိၤဒီးအတၢ်စံၣ်စိၤတဲစိၤလၢၤဘၣ်နီၤ, တနီၤနီၤဒုး တသ့ၣ်ညါကၢၢ်လိာ်ဒၣ်လဲာ် အတၢ်စံၣ်စိၤတဲစိၤလၢၤဘၣ်နီၤ, မ့ၢ်အစးထီၣ်ဟဲဖဲလဲၣ်အိၣ်ဖဲလဲၣ် အဝဲတနီၤနီၤဒုး တသ့ၣ်ညါသ့ၣ်ခီလၢၤဘၣ်နီၤ, အဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤဂ့ၤန့ၣ်နီၤ, ဒ်သိးပဖိပလံၤသ့ၣ်တဖၣ် အဝဲကဃုသ့ၣ်ညါဘၣ်က့ၤကညီအဂီၢ်န့ၣ်နီၤ, အဝဲညီတမံၤလၢခဲအံၤန့ၣ် ပရၤလီၤဘၣ်က့ၤဝဲဒၣ်လၢ YouTube ပူၤ, ဒီးလၢပပာ်ကိးဃဲပ YouTube ပူၤသ့ၣ်တဖၣ်ဒ်အမ့ၢ်ဝဲလံာ်ရိဒၢသ့, အခိၣ်ဃိန့ၣ်ဒီး ပပာ်ဖှိၣ်ဘၣ်က့ၤလံာ်ဖိလၢဖိသ့ၣ်တဖၣ်အံၤ, အခိၣ်ဃိန့ၣ်ဒီး ပသ့ၣ်ညါဘၣ်က့ၤနီၤ, ဖဲအံၤန့ၣ် လၢအပူၤကွံာ်ပမိၢ်ပၢ်ဖံဖုသ့ၣ်တဖၣ်န့ၣ် အတၢ်ဘၣ်ဂ့ၤဂ့ၤအိၣ်ဒီးမတၤဒုတကလုာ်လဲၣ်, ဒီးပှၤတကလုာ်တကလုာ်အတၢ်ထီဒုၣ်ဒါလိာ်သးအိၣ်ဒ်လဲၣ်, အတၢ်မၤသကိးတၢ်အိၣ်ဒ်လဲၣ်, အတၢ်ပၢတၢ်ပြးအိၣ်ဒ်လဲၣ်ဒီး ပသ့ၣ်ညါဘၣ်တနီၤလံနီၤ, အခိၣ်ဃိန့ၣ်မ့ၢ်တလၢတပှဲၤဘၣ်ဒီး ဒီးဒီပုၢ်ဒီဝဲၢ်သ့ၣ်တဖၣ်ဒီးသုကမၤလၢမၤပှဲၤက့ၤနီၤ, ယအဲၣ်ဒိးတဲလၢ အဝဲတမ့ၢ်လၢယအဲၣ်ဒိးတဲနၤဂၤယ့, တမ့ၢ်လၢယအဲၣ်ဒိးတဲဝဲဒၣ်ကၠီမနုၤမနုၤဘၣ်နီၤ, အဝဲမ့ၢ်ဝဲဒၣ်ယသးအိၣ်နီၤလီၤဘၣ်က့ၤလံာ်တဘ့ၣ်အံၤ အဝဲအတၢ်ကွဲးအီၤလီၤနီၤ, အခိၣ်ဃိန့ၣ်ဒီးဃုထံၣ်လိာ်သးတၢ်ကမၣ်တဂ့ၤနီၤ, ခဲအံၤန့ၣ်နီၤ ခီဖျိလၢ ယသ့ၣ်ညါလၢ အဝဲတၢ်ဆၢကတီၢ်တပှဲၤဒံးဘၣ်အခိၣ်ဃိဒီး ယအဲၣ်ဒိးဖးဒုးသ့ၣ်ညါနၢ်ဟူအါထီၣ်က့ၤကဒီး သုလၢအဘၣ်ဃးဝဲဒၣ် အဝဲဝ့ၢ်အသီတဖျၢၣ် ကိးဝဲလၢလၢဝ့ၢ်ပသံၣ်အဂ့ၢ်နီၤ, ဝ့ၢ်ပသံၣ် ဝ့ၢ်ပသံၣ်ဒီး ယနၢ်ဟူဘူးအမံၤ ယတလဲၤအိၣ် ယတလဲၤတုၤဘၣ်ဘၣ်နီၤ, ဘၣ်ဆၣ်သနာ်က့ ပှၤလၢကအိၣ်ဘၣ်လၢဝ့ၢ်ပသံၣ်အပူၤကအိၣ်နီၤ, ပသံၣ်မၠီမၠးသ့ၣ် တဲဘၣ်ကဘၣ်လဲၤသးယါန့ၣ် ယတသ့ၣ်ညါယဲၢ်ဘၣ်နီၤ, အခိၣ်ဃိန့ၣ်ဒီး အဝဲယနၢ်ဟူဘူး ပှၤတနီၤပတဲ ပှၤဟဲလၢပသံၣ်ပသံၣ် မ့ၢ်ဟဲလၢပသံၣ်အီၤ ယတသ့ၣ်ညါယဲၢ်ဘၣ် ကိးဝဲပယီၤန့ၣ် ယတကျၢၤယဲၢ်ဘၣ်နီၤ, ဘၣ်ဆၣ်သနာ်က့ဒီးခဲအံၤဒီး ပကဖးဒိကနၣ်ဒုးဒီး ဒုးနၢ်ဟူကဒီးလိာ်သးနီၤ, လၢအဂၤတခါနီၤ, ဒ်လဲၣ်ဂ့ၤဒ်လဲၣ်ဂီၤခဲအံၤ ပကလဲၤလၢဝ့ၢ်ပသံၣ်အဂ့ၢ်လီၤနီၤ. တၢ်လီၢ်ဖဲဝ့ၢ်ပသံၣ်အိၣ်သူၣ်လီၤအသးအလီၢ်အံၤ လၢပျၢၤန့ၣ် မ့ၢ်ကီးတဖျၢၣ်ဒီး မ့ၢ်တၢ်လီၢ်လၢပှၤကညီဒုးကဲထီၣ်ဒူသဝီဒီးကိးဝဲလၢ ကီၢ်သမံလီၤ. ပှၤကညီကိးစ့ၢ်ကီး ကီၢ်န့ၣ်လၢစွါ ဒီးသမံန့ၣ်လၢသဝီလီၤ. ဒ်န့ၣ်အသိး ကီၢ်ဒီးစွ့ၤန့ၣ် မ့ၢ်တၢ်တမံၤဃီ, ဒီးသမံဒီးသဝီန့ၣ် မ့ၢ်တၢ်တမံၤဃီလီၤ. တလၢၤပယီၤတဖၣ် တသ့ၣ်ညါဝ့ၢ်ပသံၣ်အခီၣ်ထံးခီၣ်ဘိအဂ့ၢ်ဒီး ကိးဝဲလၢ ကူစံမးဝံၤဒီး ဝံၤကိးကဒီးက့ၤဝဲလၢ ကူသံမး ဒီးဝံၤကိးကဒီးက့ၤဝဲလၢ ကူသံမး, ဒီးဝံၤကိးကဒီးက့ၤဝဲလၢ ကူသံၣ်, ဒီးစံးဝဲလၢ တၢ်ကီန့ၣ် မ့ၢ်အဟဲလီၤစၢၤလၢပာ်လံာ်အတၢ်ကတိၤ စံမး မ့တမ့ၢ် သံၣ်မးလီၤ. မ့မ့ၢ်တၢ်ကတိၤကူးတဘီန့ၣ် တတဲဖျါဝဲအခီပညီဘၣ်. ဒီးပှၤတနီၤနီၤ ဆိကမိၣ်ဝဲလၢကူးန့ၣ် မ့ၢ်ဟီၣ်ခိၣ်လီၤ. မံၤအနီၢ်နီၢ်တခီမ့ၢ်ဝဲ ကီၢ်သမံလီၤ. ဒီးမ့ၢ်ပှၤကညီအတၢ်ကိးဒီး ပှၤကညီအတၢ်ကတိၤနီၢ်နီၢ်လီၤ. ပှၤကညီအိၣ်လၢကီၢ်တဖျၢၣ်အံၤအဖီခိၣ်လၢ အနံၣ်အါလါအါဖးယံၤ တုၤလၢကီၢ်အံၤ ကဲဘူးဒီးဟီၣ်ခိၣ်မိၢ်ပှၢ်ဒီး ကဲထီၣ်က့ၤ ဟီၣ်ခိၣ်ဒီကမျၢ်န့ၣ်လီၤ. တၢ်လီၢ်အံၤ လၢခံ ကဲထီၣ်က့ၤချံကဘီအသန့လၢ ပှၤပနံာ်တၢ်ကၤတၢ်လၢထံယံၤကီၢ်ယံၤတဖၣ်အဂီၢ်လီၤ. တၢ်အုၣ်အသးလၢပသံၣ်အံၤ လၢပျၢၤတၢ်ကိးအီၤလၢ ကီၢ်သမံ န့ၣ်ဖျါဒ်အံၤ, ဖဲခးနး 1581 နံၣ် ဒီး 1600 နံၣ်အဘၢၣ်စၢၤန့ၣ်, ပှၤအဲကလံးဖိတဂၤအမံၤလၢ Rapha Pidgin ဟဲတုၤလၢကီၢ်သမံဒီး ကိးဝဲကီၢ်သမံတထံတဆးဘၣ်အဃိ ကိးဝဲလၢ ကီစမး ကိးဝဲလၢကီစမးလီၤ. Rapha Pidgin အတၢ်ကတိၤဒၣ်ဝဲမ့ၢ်ဒ်အံၤ, သၢနံၣ်အလီၢ်ခံ ပဟဲတုၤဖဲကီၢ်သမံ လၢအမ့ၢ်ဝ့ၢ်အဃံလၤဒိၣ်မးတဖျၢၣ်ဒီး အိၣ်သူၣ်လီၤအသးလၢတၢ်လီၢ်အမုာ်ဒီးလၢပှဲၤဝဲဒီး တၢ်ကိးမံၤဒဲးလီၤ. ပှၤတဖၣ်န့ၣ် ဒိၣ်တၢ်ထီဒီး အသူၣ်ဘၣ်အသးသ့ဒီး ပိာ်မုၣ်တဖၣ်အညၣ်ဝါ အမဲာ်ချံကဝီၤ ဒီးအမဲာ်ချံတံၤအံၣ်လီၤ. ဟံၣ်တဖၣ်တၢ်ဘှီအီၤလၢအထူၣ်ဖးဒိၣ်အခီၣ်ဖးထီဒီး အိၣ်ဒီးဃီဖးထီ, လဲၤထီၣ်ဆူဟံၣ်ပူၤလၢ အပျံၤဘီၣ်သအိၣ်လၢအအိၣ်အါန့ၣ်လီၤ. ကဘီလၢအဟဲလၢ တံကလါ, စၢ်သိၣ်, စီၤစ့ၣ်ဒီး မစူၣ်လံပတၢ်တဖၣ်န့ၣ် ဟဲဆူ သိၣ်ထီၣ်လၢထံကျိအထၣ်ဖဲ နကရံးဟဲကံ ဒီးဆူကီၢ်သမံလီၤ. တၢ်အုၣ်အသးလၢအဂၤတမံၤစံးဝဲဒ်အံၤ, ဖဲခးနး 1600 နံၣ်အတီၢ်ပူၤန့ၣ် ရၤဖးဖံကၠံ လဲၤတုၤလၢကဘီသန့တဒိၣ်တဆံးအကဲစိးတဖျၢၣ် ကိးဝဲလၢကီၢ်သမံလၢအမ့ၢ်ဃၣ်ဃၣ်စဲဃဲးပသံၣ်လီၤ. လၢခံကီၤလၤသူပသံၣ် လၢအဟဲမၤပနံာ်တၢ်ကၤ အတၢ်မၤလၢချံကဘီတဖၣ်ပာ်လီၤအတၢ်အိၣ်တၢ်ဆိးအလီၢ်ဖဲကီၢ်သမံ ဒ်ပစံးတၢ်အသိး, ပှၤကညီအိၣ်တကပၤ, ဒီးကီၤလၤသူပသံၣ်အိၣ်တကပၤလီၤ. ဒီးဒ်တၢ်ဆၢကတီၢ်သုအသးအသိးန့ၣ်, ကီၤလၤသူပသံၣ်တဖၣ် ဂုၤထီၣ်ပသီထီၣ်စ့ၢ်ကီးဝဲအါအါဂီၢ်ဂီၢ်ဒီး, ဒိၣ်စိဒိၣ်ကမီၤထီၣ်ဒီး မံၤကီၢ်သမံန့ၣ် လီၤရၢၢ်ကွံာ်ဝဲ တစဲးဘၣ်တစဲး ဒ်တၢ်ဆၢကတီၢ်သုအသးအသိး, တုၤလၢအလီၤဘံးလီၤဘၢဒီး လီၤမၢ်ကွံာ်ဝဲဒၣ်တစုဒီး, ဒိးန့ၢ်ဘၣ်က့ၤအမံၤသီပသံၣ်, ဒီးပှၤမိၢ်ထံးဖိတဖၣ်ကိးဝဲလၢဒူပသံၣ်, ဒီးပှၤအဲကလံးဖိကိး ဒီးကွဲးဝဲလၢ ဒိ ဒိပစံး ဒ်ပစံးတၢ်အသိး ကီၤလၤသူပသံၣ်တကလုာ်အဒူသဝီ အတၢ်အိၣ်တၢ်ဆိးအလီၢ်အကျဲလီၤ. တၢ်အုၣ်အသးလၢအဘၣ်ဃးဒီး တၢ်ဂ့ၢ်လၢအဖီခိၣ် ဒ်အဖျါလၢတၢ်စံၣ်စိၤတဲစိၤလၢ တလၢၤအလံာ်ထီလာ်အပူၤအသိးန့ၣ် မ့ၢ်ဒ်အဖီလာ်အံၤအသိးလီၤ. ဒ်တလၢၤအတၢ်စံၣ်စိၤတဲစိၤအုၣ်အသးလၢအဖီခိၣ်အသိးန့ၣ် ပဂ့ၢ်လိာ်တၢ်အလီၢ်တအိၣ်ဘၣ်. အမဲာ်ညါလၢပျၢၤန့ၣ် ဖဲတၢ်လီၢ်အံၤကီၤလၤသူအိၣ်ဝဲအါကလုာ်ဒီး အခါခဲအံၤန့ၣ် ပထံၣ်ဘၣ်ဒံးဒၣ်လဲာ်လၢ ကီၤလၤသူဟ့ၣ်ဒုးအသွၣ်ခိၣ်လိထံးလၢပျၢၤတဖၣ်န့ၣ်လီၤ. အခါဖဲန့ၣ် ဝ့ၢ်တအိၣ်ထဲပသံၣ်တဖျၢၣ်ဧိၤဘၣ်. ဝ့ၢ်အိၣ်စ့ၢ်ကီးအဂၤအါဖျၢၣ်လၢပသံၣ်ဒီးကီၢ်ညါအပူၤညါန့ၣ်လီၤ. အဂ့ၢ်ဒ်အံၤ, လၢတလၢၤအတၢ်စံၣ်စိၤတဲစိၤအပူၤန့ၣ် စံးဝဲဖဲ ခးနး 625 နံၣ်န့ၣ် တလၢၤအဘီအမုၢ်လၢကီၢ်ပကိန့ၣ် ပၢဘၣ်စ့ၢ်ကီးဝဲ 32 ဖျၢၣ်လၢကီၢ်ပသံၣ်အပူၤလီၤ. တၢ်အုၣ်အသးလၢတၢ်ဂ့ၢ်လၢအဖီခိၣ်တဖၣ်အံၤအဂီၢ်န့ၣ် ကွၢ် Burma Gazetteer, အသံ District ကတြူၢ် ကဘျံးပၤ 124 တုၤ 125. မုၢ်မဆါတနံၤအံၤ ပှၤကညီအိၣ်သကုၤတၢ်လီၢ်လၢ ပၢၤခိၣ်ပျီပူၤလၢပသံၣ် မညီမး ဟီကတၢၢ် ပအူပ့ၤဒီး ဖၠၣ်ပူၣ်အကီၢ်ဆၣ် district အပူၤတဖၣ်န့ၣ် လၢပျၢၤမ့ၢ်ပှၤကညီပှိၢ်စီၤဆီ အိၣ်လၢစီၤဝ့ၢ် သၣ်တွဲ ဒီးပှိၢ်ဝ့ၢ်ပျ့ၣ်တဖၣ်သုးလီၤအသးလီၤ. ပှၤကညီတဖၣ်အံၤ အိၣ်ဒီးအခိၣ်အနၢ်စကီၤစဘါတဖၣ်လီၤ. ဘၣ်ဆၣ်ဒီးတုၤမ့ၢ်တလၢၤပယီၤမၤနၢၤဂုာ်န့ၢ်အလီၢ်အကျဲဒီး က့ၤထီၣ်အိၣ်က့ၤလၢ ရၢၢ်ခၢၣ် ရိမးကစၢၢ်အခီၣ်ထံးတနီၤ, ဆူပှၢ်ကျါတနီၤ, ဒီးတနီၤန့ၣ် လီၤမုၢ်ပြံပြါလၢပၢၤခိၣ်ပျီပူၤဒီး လၢအကျါန့ၣ် အါတက့ၢ် ဆီတဖၣ်ကဲထီၣ်က့ၤတလၢၤပယီၤလီၤ. လၢအက့ၤထီၣ်အိၣ်လၢကစၢၢ်ခိၣ် ကစၢၢ်ခီၣ်ထံးတဖၣ်န့ၣ် တုၤမ့ၢ်ပှၤအဲကလံးဖိ ဟဲမၤန့ၢ်ပၢဘၣ်က့ၤကီၢ်ပယီၤစးထီၣ်ဖဲ ခးနး 1825 နံၣ်န့ၣ် ဟဲက့ၤလီၤအိၣ်ဆိးက့ၤလၢပၢၤခိၣ်ပျီပူၤ, ဒီးမုၢ်မဆါတနံၤအံၤ ပထံၣ်ဘၣ်ပှၤကညီအိၣ်လၢကီၢ်ဆၣ်အိၣ်လၢ ပျ့ၣ်ထံကျိအထၣ်တဖၣ်အါအါဂီၢ်ဂီၢ်လီၤ. ဖဲပှၤအဲကလံးဖိ ဟဲဒုးန့ၢ်သီပသံၣ် မညီမးဟီကတၢၢ် ဒီးပအူပ့ၣ်အခါန့ၣ် တလၢၤပယီၤတဖၣ် ပူထီၣ်လီထီၣ်တၢ်ဒီး တမျးတၢ်လၢတၢ်လီၢ်အါပူၤဒီး ပှၤကညီတဖၣ်န့ၣ် မၤစၢၤအဲကလံးအပဒိၣ်ပပှၢ်သ့ၣ်တဖၣ်လၢ တၢ်ဒုးဆၢ ဆီၣ်တံၢ်ပှၤပူထီၣ်တၢ်လၢတၢ်လီၢ်အါပူၤတဖၣ်ဒီး လူၤမၤလီၤပြံလီၤပြါတမျးလၢအမၤဒၢၣ်တၢ်လၢတၢ်လီၢ်အါပူၤတဖၣ်ဒီး ထံကီၢ်အိၣ်ဘှ့ၣ် အိၣ်ဂၢၢ်က့ၤဝဲဒၣ်လီၤ. ပှၤကညီသုးဖိတဖၣ် ဘၣ်လဲၤတရံးလၢထံကျိတကျိအပူၤဒီး မၤလီၤပြံလီၤပြါတမျးလၢ အမၤဒၢၣ်ပှၤလဲၤတၢ်က့ၤတၢ်လၢထံကျိပူၤတဖၣ်လီၤ. ဖဲတလၢၤပယီၤပူထီၣ်တၢ်ဖဲ တိကလ့ ဖဲခးနး 1886 နံၣ်န့ၣ် သရၣ်နံကလိး မ့ၢ်ပှၤအခိၣ်လၢအဆၢပှၤကညီလၢအလဲၤဒုးဆၢဆီၣ်တံၢ် ဒီးမၤလီၤပြံလီၤပြါကွံာ်ပှၤပူထီၣ်တၢ်တဖၣ်န့ၣ်လီၤ. ဖဲ 1901 နံၣ်န့ၣ် ပှၤကညီအိၣ်လၢကီၢ်ပသံၣ်အပူၤ ဃိးဂၤတုၤ 300 ဂၤဒီး ဖဲခးနး 1911 နံၣ်န့ၣ် အိၣ်ဝဲ ခွံဂၤတုၤ 790 ဂၤလီၤ. ပှၤကညီအိၣ်ဒံးဝဲတနီၤလၢအမဲာ်ဆှးလၢအကဒိးကိးလီၤအသးလၢပှၤကညီလီၤ. ဘၣ်ဆၣ်ဒီးပှၤဒ်အံၤသိးတကလုာ်န့ၣ် ပဆၢမုၢ်လၢ်ဆူညါန့ၣ် တအိၣ်လၢၤဘၣ်ဒီး ကဒိးကိးလီၤက့ၤအသးလၢပှၤကညီလီၤ. တၢ်စူၢ်တၢ်နာ်ဘၣ်ဃးဒီးတၢ်ဘူၣ်တၢ်ဘါ, ပှၤကညီအိၣ်လၢကီၢ်ပသံၣ် မျီမၠး ဟီကတၢ် ပအူပ့ၢ်ဒီး ပျၢ်ပူၣ်တဖၣ်အံၤ အတၢ်စူၢ်တၢ်နာ်လၢအဘၣ်ဃးဒီးတၢ်ဘူၣ်တၢ်ဘါန့ၣ် အါတက့ၢ် မ့ၢ်ပှၤအီၣ်မုၢ်အီၣ်ဘှး ကျီၣ်ကျဲဃုအသးဒီးဘူၣ်ဒးအတၢ်ဘါဒီး ဒိးကိးလီၤအသးလၢပှၤဘါဘူၣ်ဒးဖိလီၤ. ဒ်ပစံးတၢ်အသိး, အီၣ်ဘှးဒီး ဘါဃုာ်ဘူၣ်ဒးအတၢ်ဘါလီၤ. ပှၤကိးလီၤအသးလၢခရံာ်ဖိန့ၣ် စးန့ၢ်ပှၤအီၣ်မုၢ်အီၣ်ဘှးဒီးပှၤဘါဘူၣ်ဒးဖိလီၤ. ပှၤကညီအတၢ်အီၣ်မုၢ်အီၣ်ဘှးအံၤ တမ့ၢ်တၢ်စူၢ်တၢ်နာ်လၢအဘၣ်ဃးဒီး တၢ်ဘူၣ်တၢ်ဘါယွၤဘၣ်. မ့ၢ်အဝဲသ့ၣ်အတၢ်ဂံၢ်စၢ်ဘါစၢ်လၢအပျံၤမုၣ်ကီၤလံၢ်ဒီးတၢ်ဝံ တၢ်နါလၢအတၢ်မၤအၢအီၤတဖၣ်အဃိ, ဘၣ်လုၢ်အီၣ်ဒီးမၤဘၣ်မုၣ်ကီၤလံၢ်ဒီးတၢ်ဝံတၢ်နါအသးလီၤ. တလၢၤပယီၤလၢအဘါကစၢ်စီၤကီတမးတဖၣ်ပျံၤစ့ၢ်ကီးတၢ်ဝံတၢ်နါဒီး ဘၣ်လုၢ်အီၣ်လုၢ်အီဒီး ဘၣ်မၤဘၣ်ဝဲအသးလီၤ. ပှၤကညီတဖၣ်အိၣ်ဘူးဒီးတလၢၤပယီၤဒီး ထံၣ်န့ၢ်ဝဲလၢတလၢၤပယီၤဘါကစၢ်စီၤကီတမးအတၢ်ဘူၣ်တၢ်ဘါဒီး ဆိကမိၣ်ပာ်ကဲဝဲ စီၤကီတမးလၢအမ့ၢ်ကစၢ်ယွၤဒီး ဘူၣ်ဘါဝဲ ဒ်တလၢၤပယီၤအသိးလီၤ. ဒီးဒ်တလၢၤပယီၤသ့ၣ်တဖၣ်အသးစဲဘူးဒီး စီၤကီတမးအတၢ်ဘူၣ်တၢ်ဘါအသိး, အဝဲသ့ၣ်အသးစဲဘူးစ့ၢ်ကီးဒီးတၢ်ဘူၣ်တၢ်ဘါတမံၤဃီန့ၣ်လီၤ. တၢ်ဘူၣ်တၢ်ဘါအခိၣ်သ့ၣ်အိၣ်ဝဲသၢကလုာ်, တၢ, စီၤကီတမးအတၢ်ဘါ, ပၣ်ဃုာ်ဒီးပှၤဟံၤဒူၣ်ဖိအတၢ်ဘါ, ခံ, ပဟီၣ်မ့ၣ်အတၢ်ဘါဒီး သၢ, ခရံာ်ဖိအတၢ်ဘါလီၤ. ဖဲပကီၢ်ပူၤအံၤ စီၤကီတမးအတၢ်ဘါ ဟဲတုၤဆိဒီး ဘၣ်တၢ်စံၣ်တဲၤတဲလီၤအီၤအဃိ, ကၠီၤလိၣ်ကၠီၤပၤ ထံဖိကီၢ်ဖိတဖၣ် ပာ်ကဲဒီး ဘါကစၢ်စီၤပၤ ဘါကစၢ်စီၤကီတမးအတၢ်ဘူၣ်တၢ်ဘါအါအါဂီၢ်ဂီၢ်န့ၣ် ပကမၢကမၣ်အလီၢ်တအိၣ်ဘၣ်. စီၤကီတမးအတၢ်ဘါအံၤ ဒ်အဟဲတုၤဆိလၢကီၢ်မုၢ်ထီၣ်ပူၤအသိးန့ၣ်, ပှၤမုၢ်ထီၣ်ဖိအါကလုာ်ဘါအီၤအါအါဂီၢ်ဂီၢ်န့ၣ် မ့ၢ်ပှၤဟီၣ်ခိၣ်ဖိအလုၢ်အလၢ်လီၤ. ပဟီၣ်မ့ၣ်အတၢ်ဘါန့ၣ် တဘၣ်တၢ်ဟဲစံၣ်တဲၤတဲလီၤလၢပကီၢ်ပူၤဘၣ်. မ့ၢ်ထဲပှၤထံဂၤကီၢ်ဂၤဖိလၢအဘါပဟီၣ်မ့ၣ်အတၢ်ဘါတဖၣ် ဟဲအိၣ်လၢပကီၢ်ပူၤဒီး သူၣ်ထီၣ်ဒၣ်ဝဲအတၢ်ဘါအလီၢ်အကျဲလၢအဂီၢ်ဒၣ်ဝဲန့ၣ်လီၤ. မ့ၢ်လၢအတစံၣ်တဲၤတဲလီၤဝဲအဃိ, ပတထံၣ်ဘၣ်လၢထံဖိကီၢ်ဖိစူၢ်နာ်ပဟီၣ်မ့ၣ်အတၢ်ဘါဘၣ်. ခရံာ်ဖိအတၢ်ဘါ နုာ်လီၤဆူကီၢ်ပယီၤပူၤအံၤ လၢခံကတၢၢ်ဒီး အိၣ်ဒံးဒၣ်အနံၣ် 150 ဃၣ်ဃၣ်လီၤ. မ့မ့ၢ်လၢဝ့ၢ်ပသံၣ်အပူၤန့ၣ် ရိမ့ၤခဲသလံးအတၢ်အိၣ်ဖှိၣ်နုာ်လီၤအခါ, ဖဲခဲသလံးဟဲပၢသီသီတၢ်အခါလီၤ. အမဲရကၤဘျၢထံအတၢ်အိၣ်ဖှိၣ်ဘၣ်တၢ်သူၣ်ထီၣ်အီၤလၢ သရၣ် သိမါစဲမၢၣ် ဖဲလါအ့ဖြ့ၣ် 1835 နံၣ်အပူၤလၢ ပှၤစီၤဖိအကျါလီၤ. ကိၣ်သၣ်ဖၠူၣ်မ့ၢ်ပှၤကညီအဆိကတၢၢ်တဂၤလၢ အကဲထီၣ်ခရံာ်ဖိလီၤ. ဒီးသရၣ်ဝီၢ်မံတၢၣ် သူၣ်ထီၣ်ဘျၢထံအတၢ်အိၣ်ဖှိၣ်ဖဲ ပှိၢ်ဖိအကျါ ဖဲ 1854 နံၣ်, ဒီးတနံၣ်ဃီန့ၣ် သူၣ်ထီၣ်စ့ၢ်ကီးဘျၢထံအတၢ်အိၣ်ဖှိၣ်လၢပယီၤဖိအကျါလီၤ. လၢကီၢ်ပသံၣ် မျီမၠး ဟီကတး ပအူပ့ၢ် ဒီးပျၣ်ပူၣ်အပူၤန့ၣ် ပှၤကညီအိၣ်သၢကလုာ်လီၤ. ဒ်ပစံးတၢ်အသိး စီၤဆီ ဒီးပှိၢ်လီၤ. လၢပှၤသၢကလုာ်အကျါတနီၤန့ၣ် အိၣ်လၢတလၢၤပယီၤအကဆူးကတ့ၤဒီး ကဲထီၣ်လၢပယီၤဒီး လီၤဆီဒၣ်တၢ်ဆီတကလုာ်န့ၣ် ကဲထီၣ်က့ၤပယီၤဘူးလၢအကလၢၤဃၣ်ဃၣ်လီၤ. အခါခဲအံၤဒၣ်လဲာ် ပှိၢ်အိၣ်လၢပသံၣ် မျီမၠး ဟီကတး ပ ပအူပ့ၢ်ဒီးပျၢ်ပူၣ်တဖၣ်န့ၣ် ကိးလီၤ နာ်သက့အသးလၢပှိၢ် ကတိၤတၢ်အါတက့ၢ်လၢပယီၤအကျိာ်လီၤ. စီၤဒီးဆီအိၣ်လၢ ကီၢ်သးယဝးတံၣ် ပျ့ၢ်ဒီးသယဲၢ်မျိုးတဖၣ်န့ၣ် အါတက့ၢ်ကတိၤပယီၤကျိာ်ဒီး ကိးလီၤအသးလၢပယီၤလီၤ. တၢ်တမံၤဃီအံၤ မၤစ့ၢ်ကီးအသးလၢ ကီၢ်အံစ့ၣ်ဟး သးဝးတံၣ် ပကိ ဒီးဝ့ၢ်တကူၣ်အပူၤလီၤ. ဒီပုၢ်ဝဲၢ်သ့ၣ်ဧၢနီၤ, ပတၢ်ဆၢကတီၢ်တအိၣ်အါလၢၤဘၣ်, ဒီးပကဖးဒုးနၢ်ဟူကဒီးလိာ်သးတုၤဖဲဖဲအံၤလီၤနီၤ. ပတၢ်ဂ့ၢ်တၢ်ကျိၤဒုးအိၣ်ဒံးဝဲဒီဒူၣ်ဒီထၢညါနီၤ. အခိၣ်ဃိန့ၣ်ဒီး ပကစဲးဖးဒီးဒုးနၢ်ဟူက့ၤကဒီးလိာ်သးလၢ လီၢ်ခံတဘျီဒီးနီၤ, ဒ်လဲၣ်ဂ့ၤဒ်လီၢ်ဂီၤဂ့ၤနီၤ, ဒ်ယတဲတ့ၢ်အသိးလီၤ. လံာ်ဖိအဝဲအံၤဒုး အဝဲတမ့ၢ်လၢယကစၢ်ကွဲးဒီး ယကစၢ်အဲၣ်ဒိးဒုးနၢ်ဟူတုၤဒ်န့ၣ်ဘၣ်နီၤ. ဒီးမ့မ့ၢ်လၢတၢ်ဒုးနၢ်ဟူတခါဒုး ဒ်ယတဲတ့ၢ်အသိးလီၤ, ယအဲၣ်ဒိးဒုးနၢ်ဟူဘၣ်က့ၤဖိဒိၣ်ကၢ်လံၤပုၢ်ဖိဝဲၢ်ဖိ ဒီးတမူတကိးသ့ၣ်တဖၣ်လၢအလံာ်တအိၣ်ဘၣ်နီၤ. တနီၤနီၤဒုး လၢအဟဲတ့ၢ်ဃာ်ဝဲလၢအပူၤကွံာ်အနံၣ် 10 ဘျဲၣ်ဘျဲၣ်အခါန့ၣ်နီၤ, ပူၤကွံာ် 15 နံၣ်ဒီး 14 နံၣ်ဒီးအခါန့ၣ်ဒုး 16 နံၣ်ဒီးအခါန့ၣ်ဒုး အဝဲ ပှၤလၢကဟဲကၠီၤဃုာ်ဝဲဒုးကအိၣ်တနီၤ, ဘၣ်ဆၣ်သနာ်က့ဒုး ယဲဒၣ်ဒုးခီဖျိလၢယတဟဲကၠီၤဃုာ်ဘၣ်ဘၣ်အခိၣ်ဃိဒီး ယဟဲလၢယမါဒီးယဘၣ်ဃုထံၣ်န့ၢ်က့ၤနီၤ, ဖဲယဟဲခါဒုးယဃုတဘၣ်က့ဘၣ်နီၤ. အခိၣ်ဃိန့ၣ်ဒီး ဒ်လဲၣ်ဂ့ၤဒ်လီၢ်ဂီၤဂ့ၤယါနီၤ, အဝဲအံၤဒီး ဝံသးစူၤတဘၣ်ဃုထံၣ်လိာ်သးတၢ်ဂံၢ်စၢ်ဘါစၢ်တဂ့ၤ, မ့ၢ်ဒၣ်တၢ်သူၣ်အိၣ်သးအိၣ်, မ့ၢ်ဝဲဒၣ် တၢ် သးသဟီၣ်လၢအဲၣ်ဒိးနီၤလီၤခီလီၤက့ၤလံာ်တဘ့ၣ်အံၤဟီလီၤမးနီၤ. အဝဲဒုး မ့မ့ၢ်လၢယကနီၢ်ကစၢ်ဒုး အသွံၣ်အစိၤဒုး တအိၣ်ထဲန့ၣ်တၢ်ဘၣ်, ဘၣ်ဆၣ်သနာ်က့ဃီဒီး ခီဖျိယဖးဘၣ်က့ၤလံာ်တဘ့ၣ်ဒီး ယနီၤလီၤခီလီၤက့ၤယၤန့ၣ်လီၤ. ယနာ်လၢပှၤလၢအကွဲးလံာ်သ့ၣ်တဖၣ်အံၤဒုး ကအိၣ်ဒီးတၢ်လဲၤခီဖျိ, ကအိၣ်ဒီးတၢ်တူၢ်ဘၣ်, ဒီးပှၤကွဲးလံာ်သ့ၣ်တဖၣ်အံၤ ကအိၣ်ဒီးတၢ်ပညိၣ်, ကအိၣ်ဒီးတၢ်မုၢ်လၢ် ကအိၣ်လၢ ကၠိတကၠိဘၣ်တကၠိ သ့ၣ်သ့ၣ်နီၤ. ဒ်ယတဲတ့ၢ်အသိးလီၤနီၤ, ဒ်အဝဲ ပှၤတကလုာ်တကလုာ် ပှၤတဒူၣ်တဒူၣ် ပှၤတဂၤတဂၤ တၢ်စူၢ်တၢ်နာ်အိၣ်ဝဲဒီး အဝဲအခိၣ်အနၢ်ကွဲးတ့ၢ်န့ၢ်ဝဲအီၤ အဝဲ အတၢ်ဘူၣ်တၢ်ဘါအလံာ်အတၢ်ပညိၣ်အသိး ပဝဲစ့ၢ်ကီး ပကဲပှၤကညီတကလုာ်အံၤ ပခိၣ်ပနၢ် အဝဲပှၤကူၣ်ဘၣ်ကူၣ်သ့လၢပျၢၤသ့ၣ်တဖၣ်န့ၣ် အဝဲသ့ၣ် အဝဲသူၣ်အိၣ်သးအိၣ်ဘၣ်ပှၤဒီး ဒ်သိးတၢ်ဂ့ၢ်တၢ်ကျိၤသုတလီၤမၢ်တဂ့ၤနီၤ အဝဲသ့ၣ်ကွဲးတ့ၢ်ဝဲလၢလံာ်နီၤ. အခိၣ်ဃိန့ၣ်နီၤ လံာ်န့ၣ် မ့ၢ်ဒၣ်ဝဲဒၣ် တၢ်ကွဲးတ့ၢ်ဝဲဒၣ်တၢ်စံၣ်စိၤတဲစိၤ ကွဲးဝဲတ့ၢ်ဝဲဒၣ် အဝဲတၢ်လၢအမၤတ့ၢ်အသးသ့ၣ်တဖၣ်လီၤနီၤ. အခိၣ်ဃိန့ၣ်ဒုး ဝံသးစူၤဒီး ယဖးလံာ်မ့ၢ်တဘျုးတဆှီ ယမ့ၢ်ဘုးတံၢ်ဘုးတာ်မ့ၢ်အိၣ်ဒီး ဝံသးစူၤကွၢ်ကပၤဘၣ်ယတၢ်လီၤတိၢ်လီၤကးစ့ၢ်ကီးတက့ၢ်နီၤ. အဝဲန့ၣ်မ့ၢ်ယတၢ်ဃ့သကွံၢ်ကညးဘၣ်သုန့ၣ်လီၤနီၤ. အခိၣ်ဃိဒီးမ့ၢ်သ့မ့ၢ်ဘၣ်ဒီးနီၤ သု မ့ၢ်စ့ၣ်ဝဲစါယလံာ်တဘ့ၣ်အံၤ လၢယတၢ်ဖးသ့ၣ် တဲပၠးက့ၤသ့ၣ်တဖၣ်အံၤ မ့ၢ်ကဲဘျုးကဲဖှိၣ်ယဒီး ဝံသးစူၤ subscribe ကယၤက့ၤနီၤ. မ့ၢ်သ့မ့ၢ်ဘၣ်အဂီၢ်ဒီး အဝဲ like ကယၤက့ၤနီၤ. အဃိန့ၣ် ဘၣ်မနုၤအခိၣ်ဃိလဲၣ်ဒီး ယမ့ၢ်ထံၣ်လၢပှၤ subscribe ကယၤက့ၤ ဒီးယမ့ၢ်ထံၣ်လၢပှၤ like ကယၤက့ၤဒီး ယပာ်လီၤလံာ်ဖိတဘ့ၣ်အံၤ အဝဲအတၢ်ကွဲးဖိသ့ၣ်တဖၣ်အံၤဒုး လၢ ယတၢ်ပညိၣ်ဒုး ကဲဘျုးကဲဖှိၣ်ဒီးလၢထီၣ်ပှဲၤထီၣ်က့ၤမး ယန့ၣ်မးနီၤ. အခိၣ်ဃိန့ၣ်ဒီး ဒ်လဲၣ်ဂ့ၤဒ်လီၢ်ဂီၤယါနီၤ. ဒီးကွၢ်ဖဲအဝဲန့ၣ်ဒုး သုတၢ်ပာ်သးလီၤနီၤ. ဒ်လဲၣ်ဂ့ၤဒ်လီၢ်ဂီၤအံၤနီၤ သုသးမ့ၢ်အိၣ်ဘၣ်ယၤဃီဒုး ယအဲၣ်ဒိးတဲလၢ အဝဲ သု subscribe ဖိတဖျၢၣ်ဒီး အဝဲ သု share ဖိ မ့ၢ်သု share မ့ၢ်ဂ့ၤ မ့တမ့ၢ်အဃိဒီး သု like ဖိမ့ၢ်ဂ့ၤ တမ့ၢ်လၢတၢ်ကီတၢ်ခဲဘၣ်မးနီၤ. ယအဲၣ်ဒိးတဲန့ၣ်နီၤ. အဝဲန့ၣ်ဃီဒုး ဒီးအဂၤတခါဃီဒုး မ့ၢ်ဘၣ်ကွၢ်ဒုး အဝဲ ဖးလံာ်ဒုးတၢ်ဆၢကတီၢ်လၢက့ၤ မ့ၢ်ဂ့ၤဘျီဒီး တဲတၢ်ဃီဒီး ထးခိၣ်လီၤဘှံးက့ၤနီၤ. ဖးလံာ်ဃီဒီး ထးခိၣ်လီၤဘှံးက့ၤနီၤ. နကဖးဆံးဆံးဃီဒီး ဖးတသ့ယ့ၢ်ဘၣ်နီၤ. ခီဖျိတၢ်ဖိတၢ်လံၤအိၣ်တစိၢ်တကူတလၢဘၣ်နီၤ. အခိၣ်ဃိန့ၣ်ဒီး ယသူဒၣ်ဝဲ ယ phone ဖိတဖျၢၣ်လီၤနီၤ. ယအဲၣ်ဒိးတဲန့ၣ်နီၤ. ဒီးယ phone ဖိတဖျၢၣ် ယစံးဘျုးဘၣ် အဝဲပှၤဒုးအိၣ်ဒီး YouTube ဖိက့ၤ ဒီးယ phone ဖိတဖျၢၣ်အံၤဒီး ယစံးဘျုးဘၣ်ကစၢ်ထူကစၢ်ယွၤက့ၤနီၤ. အဝဲဟ့ၣ်ယၤ phone ဖိတဖျၢၣ်အံၤဒီး ယသူဘၣ်က့ၤလၢ ယကနီၤလီၤခီလီၤဘၣ်က့ၤ အဝဲ ယတၢ်စံၣ်စိၤတဲစိၤမးနီၤ. ကဲသိးဝဲယပှၤကလုာ်တၢ်စံၣ်စိၤတဲစိၤ ယခိၣ်ယနၢ် အတၢ်ကွဲးတ့ၢ် အတၢ်မုၢ်လၢ်တၢ်ပညိၣ်သ့ၣ်တဖၣ်နီၤ လၢပဖိပလံၤပပုၢ်ဖိဝဲၢ်ဖိ ဖိသၣ်ဒိၣ်လၢလီၢ်ခံသ့ၣ်တဖၣ်အံၤ အဝဲဒ်သိးကသ့ အဝဲ ဃုထံၣ်က့ၤတၢ်နီၤ. တနီၤနီၤဒီးဃုထံၣ်လၢလံာ်မ့ၢ်တဘၣ်ဒီး နဃုလၢအဝဲ online ပူၤဒီး မ့ၢ်ထံၣ်ဝဲဒီး အဝဲပကကနၣ်ကွၢ် မ့ၢ်မၤသးဒ်လဲၣ်ဒ်လဲၣ်ဒီး ကန့ၢ်ဘၣ်ဝဲသ့ၣ်အတၢ်သ့ၣ်ညါတစဲးတမှဲး လၢလီၢ်ခံလီၤဒီး အဝဲသ့ၣ်နီၢ်ကစၢ်ဒၣ်ဝဲကဃုသ့ၣ်ညါက့ၤလၢအကစၢ်ကိးတၢ်ယါနီၤ ကဲသိး practical ဒီးအဝဲ ပှၤအဝဲသ့ၣ်ကလဲၤမၤဒၣ်ဝဲ practical ကလၢအကစၢ်လဲၤတွံၣ်လဲၤဃုဝဲဒ်န့ၣ်နီၤ, တမ့ၢ်လၢမၤလိဝဲလၢကၠိလီၤကီၢ်ထဲတမံၤဧိၤဘၣ်နီၤ, အခိၣ်ဃိန့ၣ်ဒီး တမ့ၢ်ထဲအဝဲသ့ၣ်နၢ်ဟူတမံၤဧိၤစ့ၢ်ကီးဘၣ်နီၤ, အခိၣ်ဃိန့ၣ်နီၤ ယသးခုဒီးစံးဘျုးဘၣ်လၢအပူၤကွံာ် ဒီးယထံၣ်လီၤဝဲဒၣ်ပုၢ်ဖိဝဲၢ်ဖိသ့ၣ်တဖၣ်ဒီး အဝဲ comment လီၤဝဲယၤဂုၢ် အဃိယစံးဘျုးဘၣ် သုဒိၣ်မးလၢသု comment စၢၤယၤ ဒီးသုဟ့ၣ်ဂံၢ်ဟ့ၣ်ဘါယၤ အခိၣ်ဃိဒီးကစၢ်ယွၤကဆိၣ်ဂ့ၤဆိၣ်ဝါက့ၤသု, ကစၢ်ယွၤတၢ်ထူးတၢ်တီၤ, ကစၢ်ယွၤအတၢ်အဲၣ်တၢ်ကွံ, ကစၢ်ယွၤအတၢ်မုၢ်လၢ်ကလီၤဘၣ်သုလိၤထူးထူးတီၤ မ့ၢ်ယတၢ်ဆၢဂ့ၤဆၢဝါဘၣ်သုန့ၣ်လီၤ. အခိၣ်ဃိန့ၣ် ဒ်လဲၣ်ဂ့ၤ ဒ်လီၢ်ဂီၤဂ့ၤ ဒီးပကပာ်ကတီၢ်ကွံာ်ပတၢ်တဲဖဲအံၤလီၤ. ဒီးလၢလီၢ်ခံ ဒီးမ့ၢ်န့ၢ်လီၤတၢ်ဆၢကတီၢ်တစဲးဖိဒီး ပကတဲာ်ကတီၤကွံာ်ပတၢ်ဂ့ၢ်တခါအံၤ ယကွၢ်ဒုးအိၣ်ဒံးတစဲးဖိဒံးနီၤ, ဒ်လဲၣ်ဂ့ၤဒ်လီၢ်ဂီၤဂ့ၤနီၤ, ပကပာ်ကတီၢ်ဆိဖဲအံၤလီၤ. ဒီးပခီဖျိလၢပတၢ်တချုးတဒါဘၣ်အိၣ်ဝဲစ့ၢ်ကီးလီၤ. နၢ်ပၢၢ်လိာ်သးနီၤ, တၢ်ဘျုး.